ကဲ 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 ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Matichon Online တၢ်ကစီၣ် ပာ်ဖျါထီၣ်ဝဲဒၣ် ဘၣ်ထိဘၣ်ဃးဒီးလၢယိၤမုၣ်အိၣ်ဝဲဒၣ်တဂၤ, ယိၤမုၣ်တဂၤန့ၣ် ပှၤဖီၣ်အီၤလၢကီၢ်တဲဝးန့ၣ် လၢကဘီယူၤပျီန့ၣ် ဘၣ်ဃးဒီးလၢကသံၣ်မူၤဘှီးအီၤ လၢအကဲဝဲဒၣ် heroin. တမူတကိးသ့ၣ် ယိၤမုၣ်တဂၤန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢအကဲဝဲဒၣ် coach မွေး Thai, အဝဲသိၣ်လိဘၣ်ဃးဒီး မွေး Thai ဒီး ပၢၤကီၢ်န့ၣ် ချုးအီၤလၢကဘီယူၤပျီ, လၢဟၢဖၢပူၤန့ၣ် ပှၤထံၣ်ဝဲဒၣ်ကသံၣ် heroin န့ၣ် အိၣ်ဝဲဒၣ် 72 ဖျၢၣ် လၢယိၤတဲဝဲဒၣ် capsule, တၢ်လၢ ယဆိကမိၣ်သး capsule လၢအယူၢ်လီၤဝဲဒၣ်တခါန့ၣ်ဒီး ကဘၣ်မ့ၢ်ဝဲဒၣ်ကသံၣ်လၢပှၤဃဲၣ်လီၤဝဲဒၣ်န့ၢ်အိၣ်တခါမး, ဖဲပှၤဃဲၣ်လီၤဝဲဒၣ်လၢအတီၤလိၤန့ၢ်ခါန့ၣ်, ဝံၤလီၤန့ၣ်ဒီး ဆွံလီၤက့ၤလၢ heroin ကန့ၣ်န့ၣ်, ဒီးတၢ်ကစီၣ်န့ၣ်တဲဝဲဒၣ်အလုၢ်အပှ့ၤန့ၣ် နမ့ၢ်ကွၢ်လၢတဲဝးနၤက့န့ၣ် သၢကကွဲၢ်ဘျဲၣ်ညါ တမူတကိးသ့ၣ်, တစှၤဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢတၢ်ပိာ်မုၣ်တဂၤအံၤန့ၣ် တုၤလၢပှၤသ့ၣ်ညါဝဲဒၣ်လၢကသံၣ်မူၤဘှီးသ့ၣ်တဖၣ်အိၣ်လၢဟၢဖၢပူၤဘျီန့ၣ်ဒီး အဝဲဘၣ်အ့ၣ်ဆါလီၤကွံာ်ဝဲဒၣ်န့ၣ်မး, တၢ်ကစီၣ်န့ၣ်တဲဝဲဒၣ်ဘၣ်သူဝဲဒၣ်တၢ်ဆၢကတီၢ်န့ၣ် အသီ 10 ညါ, အသီ 10 ညါ တမ့ၢ်လၢ အ့ၣ်ဆါတဘျီလီၤလီၤခဲလၢာ်ဘၣ်, အတၢ်န့ၣ် ဘၣ်အ့ၣ်ဆါတဘျုးဘျီညါ, သိၣ်လိအတၢ်လီၤကလၢာ်န့ၣ်, တုၤလၢအတၢ်လီၤလၢာ်ဘျီန့ၣ်ဒီး အိၣ်ဝဲဒၣ်ခဲလၢာ်ခဲဆ့န့ၣ် 72 ဖျၢၣ်, တၢ်ဂ့ၢ်ခီၣ်ထံးခီၣ်ဘိန့ၣ် ကဲထီၣ်သးဒ်လဲၣ် တမူတကိးသ့ၣ်, ယိၤမုၣ်တဂၤအံၤန့ၣ် အဝဲဒၣ် အဝဲဟးထီၣ်လၢကီၢ်ကၠီၣ်တဲၣ်နီၤ, အဝဲကလဲၤဝဲဒၣ်လၢကီၢ်တဲဝး, ဒီး တဲဝး အပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်န့ၣ် ပှၤတဲပၠးသု လၢ ယိၤမုၣ်ကလဲၤနုာ်လီၤလၢကီၢ်တဲဝးတဂၤနီၤ, ယိၤမုၣ်တဂၤအံၤန့ၣ် အဝဲဘၣ်ထွဲဘၣ်ဃးဒီးကသံၣ်မူၤဘှီး တၢ်ဃိသတးဒီးန့ၣ် အဝဲလဲၤမ့ၢ်တုၤလၢ ကဘီယူၤပျီန့ၣ်ဒီး ဖီၣ်ဃာ်တံၢ်အီၤ လီၤဒုးမၤကွၢ်အီၤနီတစဲးဖိ, ဒီးပၢၤကီၢ်န့ၣ်အိၣ်ခိးအခိၣ်လီၤ, တုၤလၢယိၤမုၣ်တဂၤန့ၣ် လဲၤတုၤဘျီဒုး ဒ်သိးတၢ်ကလုၢ်လီၤန့ၣ်နီၤ, ဖီၣ်ဃာ်တံၢ်ဝဲဒၣ်ယိၤမုၣ်တဂၤန့ၣ် ဒီးလဲၤ X-ray ကွၢ်ဝဲဒၣ်, တုၤလၢ X-ray ဘျီန့ၣ်ဒီး ထံၣ်ဝဲဒၣ်လၢအဟၢဖၢပူၤန့ၣ် အိၣ်ဒီးတၢ်တခါ, တၢ်တခါန့ၣ်ဒီး မ့ၢ်ဝဲဒၣ်ကသံၣ်မူၤဘှီးန့ၣ်လီၤ, လၢကဲဝဲဒၣ် heroin န့ၣ်, တမူတကိးသ့ၣ် ကသံၣ်ဒီဖျၢၣ်သ့ၣ်တဖၣ်န့ၣ်မး လၢကဲဝဲဒၣ် heroin န့ၣ်ဒီး ပှၤ X-ray န့ၣ် ပှၤထံၣ်ဝဲဒၣ်လၢ ပှၤဆွံနုာ်ဝဲဒၣ်လၢပှၤထံၣ်ဖျီၣ်အကိာ်ပူၤန့ၣ်, ဝံၤမးအယူၢ်လီၤဝဲဒၣ်, ယဆိကမိၣ်သးအမ့ၢ်တသူပှၤထံၣ်ဖျီၣ်ဘၣ်, အမ့ၢ်ယူၢ်လီၤဝဲဒၣ်ဖျိဖျိဒီး အဝဲန့ၣ် 72 ဖျၢၣ်ဒီး မ့ၢ်ပိၢ်ဖးဒီးသံထံၣ်ဃီလီၤ. ဒီးတၢ်ကစီၣ်န့ၣ်တဲဝဲဒၣ်လၢ တၢ်ပိာ်မုၣ်တဂၤန့ၣ် အဝဲကဲ coach လၢအသိၣ်လိဘၣ်ဃးဒီး မွေး Thai တၢ်အဃိသတးဒီး အဝဲမ့ၢ်ပှၤတဂၤလၢထိသ့မ့ၢ်ဧါ, ပၢၤကီၢ်န့ၣ် ဘၣ်အိၣ်ခိးကွၢ်အီၤထီဘိတဘိယူၢ်ဃီလီၤ. ယိၤတဲဝဲဒၣ် ต้องรอดู 24 ชั่วโมง ဘၣ်ကွၢ်အခီၣ်ခါထီဘိလီၤ. ခီဖျိလၢပှၤသးအုးဝဲဒၣ်လၢအကစံၣ်မး, တမူတကိးသ့ၣ် ဟးဂီၤဒီးကီၢ်ကၠီၣ်တဲၣ်အမံၤကဒီးလံ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢပၢၤကီၢ် လၢကီၢ်တဲဝးန့ၣ် အဝဲဟဲထီၣ်ဒုးပလီၢ်ဝဲဒၣ်ပှၤကညီမး, ပှၤလၢ မၤထီၣ်သးကါလီၤယိၤမုၣ်တဂၤအံၤမး, တဲဝဲဒၣ်ကသံၣ်မူၤဘှီးန့ၣ် နမ့ၢ်ယူၢ်လီၤလၢနဟၢဖၢပူၤ အဖျၢၣ်မ့ၢ်အါန့ၣ်မး, တၢ်လၢနဟၢဖၢပူၤန့ၣ် အအိၣ်ဒီးတၢ်ထံတခါမး ယိၤတဲဝဲဒၣ် เป็นน้ำกรด တၢ်သ့ၣ်တဖၣ်န့ၣ် အဝဲဒၣ်အမူဒါန့ၣ် ဘၣ်မၤလီၤဘျဲးတၢ်အီၣ်မ့ၢ်ဧါ, နယူၢ်လီၤတၢ်သ့ၣ်တဖၣ်န့ၣ် အဝဲမ့ၢ်လဲၤမၤလီၤဘျဲးကွံာ် အဝဲဒၣ်နကသံၣ်မူၤဘှီးသ့ၣ်တဖၣ်ခဲလၢာ်ဒီး အဝဲန့ၣ်န့ၣ် နကဘၣ်က့ၤလၢမူခိၣ်ဘၣ်မုၢ်တထံၣ်ဃီဃီလီၤ. ဒီးပၢၤကီၢ်န့ၣ်တဲဝဲဒၣ် တၢ်လၢ ယိၤမုၣ်တဂၤန့ၣ် အဝဲ အတၢ်မၤတဘျီညါန့ၣ်န့ၣ် မၤသးဒ်သိးလၢ အကစံၣ်ပူၤအသးမး, အကစံၣ်ပူၤအသး ခီဖျိလၢကသံၣ်မူၤဘှီးန့ၣ် နမ့ၢ်ဆွံနုာ်လၢနဟၢဖၢပူၤန့ၣ် အါတက့ၢ်န့ၣ် ပှၤတထံၣ်ဝဲဒၣ်ဘၣ်, အါတက့ၢ်န့ၣ် ပှၤတထံၣ်ဘၣ်. တၢ်အဃိသတးဒီးတၢ်တဘျီညါန့ၣ်န့ၣ် အသုးန့ၣ်ဒိးန့ၢ်ဘၣ်တၢ်ကစီၣ်အဃိ အသုးန့ၣ်ဒီး ချုးဝဲဒၣ်ယိၤမုၣ်တဂၤအံၤ ယဆိကမိၣ်သးအသုးမ့ၢ်တဒိးန့ၢ်ဘၣ်တၢ်ကစီၣ်ဘၣ်ဒီး ယိၤမုၣ်တဂၤအံၤဒုးဘၣ်ဒီး ကလဲၤနုာ်လီၤလၢကီၢ်တဲဝးပူၤ န့ၣ်ညီကက့ၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.